ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ February ထီၣ်ဝဲဒၣ် 3 သီနီၤ, 2025 နံၣ်န့ၣ် ထံၣ်ဒၣ်ယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲပၠးတၢ်ကစီၣ်အခိၣ်တီအိၣ်ဝဲဒၣ် လွံၢ်ထံၣ်နီၤ. တၢထံၣ်န့ၣ်မ့ၢ်ဒၣ်သုးက့တၢနီၤ, တၢ်ထီၣ်မၤန့ၢ်ဝဲဒၣ် မဲာ်ပြ့ဒုၣ်ဒါသုးမီၤစိရိၤအသုးကလၢၤ တၢ်ဂ့ၢ်ပိာ်ထွဲတၢ်ကစီၣ်ပာ်ဖျါတနီၤနီၤ. ခံထံၣ်န့ၣ်မ့ၢ်လၢ DKBA ဃၣ်ဝဲဒၣ် ပံၤကွံာ်ဝဲနီၤ, က့တၢ်ဂဲၤလိာ်ကွဲ လီၢ်တၢ်မၤဝဲဒၣ်အဝၤဒ့တဖၣ်နီၤ. သၢထံၣ်န့ၣ်မ့ၢ်ဒၣ် ယ့ဝ့ၢ်နီၤ, ပှၤလၢအဃ့ၢ်ဖျိထီၣ်လၢထီၣ်ပူၤ သၢဂၤန့ၣ် ဟဲတုၤဝဲလၢယ့ဘလူအိၣ်တၢ်ကစီၣ်ပာ်ဖျါနီၤ. လွံၢ်ထံၣ်န့ၣ်မ့ၢ်လၢ တၢ်လံၣ်အီၣ်ကျိၣ်စ့တၢ်လီၢ်လၢရၤမတံဝ့ၢ်န့ၣ် တၢ်ကဒီးတဲာ်ကွံာ်ဝဲလီမ့ၣ်အူနီၤ, ကၠီၣ်တဲၣ်ကီၢ်ခိၣ်စံးဝဲနီၤ. မ့ၢ်တၢ်ကစီၣ်ခိၣ်တီလွံၢ်ထံၣ်လီၤနီၤ. ကတဲဘၣ်ဆိလၢ တၢ်ထီၣ်သ့န့ၢ်ဒုၣ်ဒါသုးမီၤစိရိၤအမဲာ်ပြ့ချံဒုၣ်ဒါသုးမီၤစိရိၤအသုးကလၢၤနီၤ. တၢ်သ့န့ၢ်ဝဲဒၣ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤမ့ၢ်လၢ ခမရ 415 နီၤ, အသုးရ့ၣ်ခိၣ်နီၤ, အမံၤလၢ ဗိုလ်မှူးညွန့်နိုင်, အသုးခိၣ်ဒိၣ်ညွန့်နိုင်နီၤ, ဒီးသုးခိၣ်စီၤမင်းနီၤ, ပၣ်ဃုာ်ဒီးအပှၤသုးဖိခဲလၢာ်န့ၣ် အဂၤ 40 န့ၣ် အတၢ်သံအိၣ်ဝဲဒၣ်တၢ်ကစီၣ်ပာ်ဖျါန့ၣ်လီၤနီၤ. မ့မ့ၢ်လၢသုးခိၣ်ဒိၣ်ဂီၢ်ဂ့ၢ်လၢတ့ၢ်လွံၢ်ဒီးအဝဲဒၣ် ဒီးသုးခိၣ်ဒိၣ်ဂီၢ်ဂ့ၢ် စၣ်သူရၣ်နီၤ, ဒီးအပှၤသုးဖိခဲလၢာ် ဂၤ 20 န့ၣ်ဒီး ဃ့ၢ်ထီၣ်ကွံာ်ဝဲမးနီၤ. ဃ့ၢ်ထီၣ်ကွံာ်ဝဲန့ၣ် ကတၢ်က့ၤလီၤအိၣ်က့ၤဝဲဒၣ်လၢ အကတၢ်က့ၤလီၤလၢမနးကံတပၤနီၤ. ဒီးအကဲခိၣ်ဒိၣ်နၢ်ဒိၣ်ဒီးတၢ်ဒုးကဲထီၣ်ဘျီဒီး ကနၣ်ပ့ၢ်လၢဝဲစံၣ်ဒၣ်ရဲၣ်နီၤ, အဖိလံၤလၢအအိၣ်ဒီးလၢခံဒီး တူၢ်လိာ်ခီၣ်ဆၢတဖၣ်ဒီးသံနီၤ, သံဝဲပှၤဂၤ 40 ဘျဲၣ်မးနီၤ. မ့မ့ၢ်လၢပဖီၣ်သမူန့ၢ်ဝဲအခီန့ၣ် အဂၤ 29 ဂၤမးနီၤ. ပှၤ 29 ဂၤလၢန့ၣ် ပၣ်ဃုာ်ဒီးအသုးခိၣ်ဒိၣ်, သုးခိၣ်ဒိၣ်လၢ အပၢဆှၢလီၢ်ကဝီၤဖဲန့ၣ် အနီၣ်ဂံၢ်သၢဂၤမးနီၤ, G1 G2 G3 မးနီၤ, G3 ပၣ်ဃုာ်ဝဲတဂၤနီၤ. ပှၤသုးန့ၣ် အသံဝဲကျါန့ၣ် အိၣ်ဒီးအမံၤသၣ်အိၣ်ဒိၣ်ဒိၣ်ထၢနီၤ, ဘၣ်ဆၣ်နာ်က့အမံၤသၣ်တတဲလၢၤဘၣ်. ပတဲလၢပှၤဖီၣ်သမူန့ၢ်ဝဲဒၣ်န့ၣ် မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤ စကခ မး စစ်ဆင်ရေးဌာနချုပ် စကခ 8 အစုဒုၣ်စုတီၤဖီလာ်မ့ၢ်လၢ ဒဲမကိၣ်လၢ တတိယဒန်းမးနီၤ, သုးခိၣ်ဒိၣ်လၢအနီၣ်ဂံၢ်သၢ အမံၤလၢ ဗိုလ်ကြီးသော်တာ နီၤ, ပၣ်ဃုာ်ဒီးပှၤသုးဖိခဲလၢာ်ပှၤ 27 ဂၤနီၤ, တၢ်ဖီၣ်သမူန့ၢ်ဝဲဒၣ်န့ၣ်လီၤနီၤ. နမ့ၢ်န့ၣ်ကွဲ 29 ဂၤ ခဲအံၤတကွဲခံန့ၣ် မ့ၢ်လၢခ့သ့ၣ်မံၤန့ၣ် ဖိစီၤထးလီၤဝဲနီၤ. ဒီးပှၤ 27 ဂၤန့ၣ် ခဲအံၤန့ၣ် ပှၤအံးထွဲကွၢ်ထွဲမူနီၤမးနီၤ, နလၢ ပှၤမၤအၢမၤနးယံၤဘၣ်န့ၣ် ပှၤအံးထွဲကွၢ်ထွဲမူနီၤနီၤ. နဖီၣ်န့ၢ်တဘျီဂၤ 20 ဂၤ 30 အံးထွဲကွၢ်ထွဲမးန့ၣ် ထဲပကစၢ်အီဘၣ်ဂီၢ်န့ၣ် ဘၣ်မနုၤကျဲန့ၣ် ဘၣ်ဒုးအီၣ်ဒီးပှၤကျါန့ၣ် ဆိကမိၣ်ဒံး ပှၤတပှၤအံးထွဲတပၣ်ဃာ်ဝဲနီၤ. ပာ်ဖျါလၢတၢ်ကစီၣ်ပူၤတကၠိၢ်လီၢ်ပူၤဘျီန့ၣ် လၢခံန့ၣ် ပၣ်ဃုာ်သူၣ်ပူၤခဲလၢာ်ဝံၤလီၤဘၣ်တဲနီၤ. ဘၣ်ဒုးအီၣ်ပှၤ 27 ဂၤ ဂၤ 30 အမံၤန့ၣ် လဲၣ်မ့ၤစှၤဘၣ်တနံၤနံၤနီၤ. ဒီးအဆိက့ဆါဘီန့ၣ် ဘၣ်ယါဒံးအီၤဒံး ထဲကဘီယူၤဟဲခးလီၤမ့ၣ်ပိၢ်လၢဝဲဒၣ် ပတၢ်ကီၢ်သူလ့ၤပၢပြးလီၢ်ကဝီၤဒီး ပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် ပကဘၣ်အံးထွဲကွၢ်ထွဲနးတချုးနီၤ. ဒ်သိးမဟါကဘီယူၤဟဲတၢၤလီၤတၢ်ဖဲ ပှၢ်ဒ့မုၣ်နီၤ, ပှၤသံဝဲဖဲန့ၣ် ပှၤလွံၢ်ဂၤ အူအီၣ်ဒီးပှၤဟံၣ်ပှၤဃီဒီးပှၤ ဘုဖီ တၢ်လီၢ် ဒီဒူၣ်ထၢမးနီၤ, ဒီးလၢပှၤသံပှၤဘၣ်ဒိဘၣ်ထံးအိၣ်ဒံးနီၤ, တၢ်သ့ၣ်တဖၣ်န့ၣ် ပဘၣ်အံးထွဲကွၢ်ထွဲန့ၣ်ဒီး ပလိၣ်ဘၣ်တၢ်မၤစၢၤဖးအါညါ, ပဘၣ်ကွၢ်ထွဲဒီးဒုၣ်ဒါသုးမီၤစိရိၤဒံး ကွၢ်ထွဲတကဲဘၣ် တဘျီန့ၣ် ဒီးပှၤလဲၤနုာ်ဒီးဖဲန့ၣ် ဝဲဒၣ်သုးပာ်ဖှိၣ်သ့ၣ်န့ၣ် ပာ်ဖျါဝဲဒၣ်ဖဲန့ၣ်အခါန့ၣ် ပဝဲဒၣ် KNLA တီခိၣ်ရိၣ်မဲမးနီၤ, KNLA ကညီတမဲာ်သမူလၢသုးက့တၢတကပၤ တီခိၣ်ရိၣ်မဲန့ၣ် PDF နီၤ, ကမျၢၢ်တၢ်တီသုးလၢသုးက့တၢတကပၤနီၤ, BPLA ခီဒီး အဝဲဒၣ်ကီၢ်ပယီၤတၢ်ထူၣ်ဖျဲးအသုးမုၢ်ဒိၣ်နီၤ, BPLA Burma People Liberation Army နီၤ, ဒီး FFD န့ၣ် ဝဲဒၣ် drone အသုးကရၢနီၤ, ဒီးတၢ်ပၢဆှၢကရူၢ်ရၢဖဲန့ၣ် မ့ၢ်ဝဲဒၣ်အသုးကျိၤန့ၣ် ပာ်ဖျါဝဲဒၣ် သုးရ့ၣ်အသုးကျိၤနီၤ, တဘ့ၣ်ၡှ့ထံသုးကျိၤ, ဒီးဝဲဒၣ် တဘ့ၣ်ၡှ့ထံသုးကျိၤနီၤ, ဒီးသုးက့အ drone သုးကရၢဒီး နဂါးဖြူသုးကျိၤ, တောင်ညိုသုးကျိၤ, ကစၢ်သူသုးကျိၤ, တၢ်လၢနဂါးနံၤသုးကျိၤ, ကစၢ်သူသုးကျိၤန့ၣ် သုးကျိၤသ့ၣ်တဖၣ်န့ၣ် အိၣ်လၢသုးက့ဃုလၢညါနီၤ, နာ်က့ခဲန့ၣ် ကက့ၤလီၤဟူးဂဲၤကဲလၢသုးက့တၢမးနီၤ, ကန့ၣ်အသုးကျိၤန့ၣ် ပာ်ဖျါညါကန့ၣ်အသိးန့ၣ် အတၢ်မၤန့ၣ်အိၣ်နီၤ, ဒီးသုးကလၢၤန့ၣ် ပှၤထီၣ်ခးန့ၣ် တံာ်တာ်ဝဲဒၣ်တလါဘျဲၣ်က့ၤနီၤ, ဒ်သိးပှၤထီၣ်ခးဝဲလၢကတၢၢ်ဒံးက့ၤ, တံာ်တာ်တလါဘျဲၣ်ဒီး ဖဲအပူၤကွံာ်မဟါလါ January လါ February 1 သီနီၤ, ဖဲဒုၣ်ဒါသုးမီၤစိရိၤသ့န့ၢ်ဆူၣ်တၢ်စိတၢ်ကမီၤ ပှဲၤထီၣ်ဝဲနံၣ် 4 နံၣ်ပှဲၤထီၣ်နံၣ်နီၤ, တၢ်ထီၣ်ရှဲလဲၣ်မၤဘျီနီၤ, ဒီးပှၤထီၣ်ရှဲလဲၣ်မၤဘျီတၢ်လီၢ်န့ၣ် ပှၤဒိတၢ်ဂီၤမူ ပှၤ post ဝဲလၢ TikTok လၢမတၤအိၣ်ဒိၣ်ဒိၣ်ထၢနီၤ, ကွၢ်န့ၣ် တဲဝဲဒၣ်မ့မ့ၢ်လၢ ပဝဲဒၣ် တၢ်ပၢဆှၢကရူၢ်လၢပယီၤအတၢ်ဝဲ တၢ်ကစီၣ်ဝဲၤကျိၤသန့သ့ၣ်တဖၣ်န့ၣ် မတြၢမးနီၤ, တၢ်ဒုးလၢပှၤဒုးအပူၤကွံာ်န့ၣ် ပှၤတဒိပၠးတၢ်တကယၤဘၣ် ခဲဘျီပှၤဒိပၠးလီၤန့ၣ် ကွၢ်မုာ်န့ၣ်မ့ၢ်လၢဝဲဒၣ် တၢ်ဂီၤမူလၢပှၤအနီၢ်ကီၢ်ပှၤသယုၢ်စးဝဲမးနီၤ, တၢ်ဂီၤမူလၢကီၤလၤဝါကါသ့ၣ်လၢ commando ကါသ့ၣ်တဖၣ်န့ၣ် ပှၤသယုၢ်စးဝဲန့ၣ် အဝဲဒၣ်လဲၤတမံၤအခါန့ၣ် အနီၢ်ကီၢ်ဒီးပှၤထီၣ်ဒုးကပဒိဝဲဒီး အဝဲသ့ၣ် edit ဝဲန့ၣ် ပျဲလီၤဝဲန့ၣ်မးနီၤ, အန့ၣ်ကွၢ်ဖးဂ့ၤညါနီၤ, တၢ်မၤတၢ်ဒုးပမ့ၢ်ဒုးဃူဃူဖိးဖိးယၤဒ် 2025 ဒ်ဒိၣ်သုးမီၤစိရိၤန့ၣ် ကဘၣ်လီၤတဲာ်ဝဲန့ၣ် လီၤတံၢ်ကျါလီၤနီၤ. ဒီးသုးကလၢၤတဖျၢၣ်န့ၣ် လၢအပူၤတ့ၢ်ကွံာ်န့ၣ် မၤအၢမၤနးဒူဖိတဝီဖးနးယၤတဒၣ်, ကိးန့ၢ်ဝဲဒၣ် ပှၤမဲပြံၤချံသဝီဖိန့ၣ်မးနီၤ, ကိးဝဲဒၣ်န့ၣ် ဖီၣ်န့ၢ်ဝဲဒၣ်ပှၤဃိးဂၤတဒၣ်, ဖီၣ်လီၤဒိဝဲတီၢ်ဝဲကၢဝဲပၣ်ဃုာ်ဒီးပှၤမူးမုာ်သ့ၣ်တဖၣ်နီၤ, ကန့ၣ်အသိးန့ၣ် က့ၤကွဲလၢတၢ်ဝဲဒၣ်အဘံၤအကလဲၤသုးကိးပူၤလီၤန့ၣ်ဧါ, တကူကါယါဘါနီတပူၤဘၣ်နီၤ, ပာ်ဝဲယၤနီၤတၢ်, ကန့ၣ်အသိးန့ၣ် သုးကလၢၤဖျၢၣ်န့ၣ် မၤအၢမၤနးဖးရၤညါနီၤ, ဒီးတၢ်ဆဲးလၢမၤပျီခဲအံၤန့ၣ်ဒီး သံဝဲဒၣ်အဂၤ 40 ဘျဲၣ်ဒီး ပှၤဖီၣ်သမူန့ၣ် 27 ဂၤ, လၢအဝဲဒၣ်အဘံၤဟးမူသ့ၣ်တဖၣ်န့ၣ် ဃ့ၢ်ထီၣ်ကွံာ်န့ၣ် ပှၤလူၤတရိးခိၣ်လၢတချုးဘၣ်တဒၣ်, မ့ၢ်က့ၤလီၤတုၤလၢဝဲဒၣ်နးကံအသုးကလၢၤလံဧါ, ဒီးလၢနးကံဒီးလၢဘံလ့ဘၢၣ်စၢၤနာ်က့န့ၣ် အဝဲသ့ၣ်သ့ၣ်န့ၣ်ပာ်လီၤဝဲဒၣ် အဝဲဒၣ်တၢ်ဘံၣ်တၢ်ဘၢအါမးက့နီၤ, တၢ်ဘံၣ်တၢ်ဘၢန့ၣ် အိၣ်တတီၤတီၤဝဲဒၣ် ပဝဲဒၣ်သုးက့တၢ သုးပာ်ဖှိၣ်သ့ၣ်တဖၣ်န့ၣ် အိၣ်တတီၤတီၤမးနီၤ, ဒီးတပူၤတမံၤန့ၣ် ပှၤထီၣ်သ့ရှဲလဲၣ်မၤပျီဒီးသုးကလၢၤသ့ၣ်တဖၣ်န့ၣ် အပတီၢ်ဖးထၢလီၤ ဒိတၢ်အခါန့ၣ် ခဲအံၤန့ၣ် အဝဲသ့ၣ်ဒိထီၣ်တၢ်န့ၣ် ဒိလီၤဝဲအဂီၢ်န့ၣ် နဘၣ်ထီၣ်ဒုးဖးနးညါနီၤ တုၤလၢနဒုးလီၤဒီးဝဲဒၣ် ပှၤစးငါတဖျၢၣ်လီၤပှဲၤလီၤပှီၤလၢာ်န့ၣ် နကျိချံပှၤသၣ်န့ၣ် ကလၢာ်ဖးအါကဲဃဲနီၤ, ကတၢၢ်ထံနာ်က့ post လီၤဝဲအဂီၢ်န့ၣ်ကလီနီၤ, အဝဲန့ၣ်တၢ်ဂ့ၢ်ပိာ်ထွဲယတဲပၠးဘၣ်တစဲးဒီးမးနီၤ, တၢ်ဒုးကစီၣ်လၢအဒိၣ်ဘၣ်အိၣ်တခါ ပှၤ post လီၤထါဝဲဒီးတဲပၠးမိၢ်သရၣ်သမါန့ၣ်လီၤနီၤ, ဒီးယကတဲဒၣ်လၢဘၣ်ဃး တၢ်ကစီၣ်န့ၣ် ကြၢးလၢစ့ၣ်မုၢ်သးလီၤ တဲပၠးဘၣ်နီၤ, ခီဖျိဝဲဒၣ် သူၣ်ဘီၣ်သး သူၣ်စၢ်သးဘီၣ်နီၤ, လံာ်တကွဲး အဝဲဒၣ်ခိၣ်ဘျီခံဘျီနီၤ, သူၣ်စၢ်သးဘီၣ်န့ၣ်မ့ၢ်နီၤ, သူၣ်ဘီၣ်သးစၢ်န့ၣ်မ့ၢ်နီၤ, သူၣ်စၢ်သးဘီၣ်ဒီးနီၤ ကၠိဖိတဖၣ်သူတၢ်မူၤတၢ်ဘှီးသုတအိၣ်လၢၤတဂ့ၤအဂီၢ်နီၤ, ပံးကွံာ်ဝဲဒၣ် game တၢ်ဂဲၤလိာ်ကွဲဒီးနီၤ, အဝၤဒ့တဖၣ်အဂ့ၢ် DKBA စံးဝဲနီၤ, တၢ်ဖးညါန့ၣ် နဘၣ်ပံးငါလၢခီၣ်အံၤဖးကၠီၤလဲၣ်နီၤ, နမၤလၢခဲန့ၣ် အစဲးခံလံနီၤ, ပှၤလၢပှၤ အဝဲဒၣ်စွဲဝဲဒၣ်တၢ်မူၤတၢ်ဘှီးဖုန့ၣ် စွဲရူၤလံနီၤ, ယကတဲဖျါလၢဖုနီၤ ယတဖးပၠးခဲလၢာ်ဘၣ် တၢ်ဂ့ၢ်တၢ်ကျိၤခါန့ၣ် ပှၤတဲတဘျုးဂၤလံ အဘၣ်မနုၤလဲၣ် ဘၣ်ဃးလၢ တၢ်ဂဲၤလိာ်ခိၣ်ဂဲၤလိာ်ကျဲအဝၤဒ့နီၤ, ဒီးအဝဲဒၣ် အဝၤဒ့ယနီၤ ဒီးအဝဲဒၣ် တၢ်တၤကျိၣ်တၤစ့မးနီၤ, ဒီးအဝဲဒၣ် game တၢ်လၢ game န့ၣ် တၢ်ဂဲၤလိာ်ကွဲလၢပှၤ game ပှၤခး ဝဲဒၣ် ငါ game န့ၣ်နီၤ, ပှၤခးညၣ်တၢ်ဂဲၤလိာ်ကွဲသ့ၣ်တဖၣ်န့ၣ်, ခဲအံၤန့ၣ် DKBA ဒီး BGF န့ၣ် အိၣ်ဖှိၣ်အိၣ်တံၤဝဲဝံၤလီၤန့ၣ် ခဲအံၤန့ၣ် စးထီၣ်ပံးဃာ်ဝဲမၠၣ်ဝတံၤဝ့ၢ်လံနီၤ အကြောင်းပြဒီး အကြောင်းပြလၢ ဒ်သိးဖိဒံဖိသၣ်န့ၣ် ကၠိဖိသ့ၣ်တဖၣ်သုတ တလီၤဘျၢဝဲဒၣ်လၢတၢ်မူၤတၢ်ဘှီးကျါဘၣ်. နာ်က့န့ၣ် အလီၤဘျၢန့ၣ်ရူၢ်လံနီၤ. တၢ်မၤလၢခဲအံၤ ပှၤဖီၣ်ဃံးထီၣ်အဃိဒီး မၤဝဲတဘၣ်လၢၤဘၣ်ဒီး ကဘၣ်စးထီၣ်မၤပၠးဝဲခီၣ်ထံးကယီကယီနီၤ. မ့ၢ်မၤန့ၣ်ဂ့ၤလံမၤဘၣ်တဲယါနီၤ. လၢအသုတမၤနီတပူၤဘၣ်န့ၣ် နာ်က့တၢ်ကစီၣ်န့ၣ် ကွဲးဘၣ်ဆၣ်နာ်က့ မၠၣ်ဝတံၤဝ့ၢ်လီၢ်ကဝီၤဖိန့ၣ်တဒၣ် တၢ်ဂဲၤလိာ်ကွဲန့ၣ် အဝဲဖဲဝ့ၢ်ပူၤန့ၣ် ပံးဝဲတနီၤ ဘၣ်ဆၣ်နာ်က့လၢဝ့ၢ်ချၢဃံန့ၣ်အိၣ်ဝဲဒၣ် ဖဲဝ့ၢ်ပူၤအဝဲဒၣ် မၠၣ်ဝတံၤဝ့ၢ်ပူၤန့ၣ်ယါ ဖဲ အဝဲဒၣ် BGF နီၤ BGF အိၣ်တၢ်လီၢ်တပူၤနာ်က့န့ၣ် အိၣ်ဒီးတၢ်ဂဲၤလိာ်ကွဲန့ၣ်ဆိဒၣ် နာ်က့အတၢ်လီၤစှၤဒီးလီၤစှၤနီၤ တၢ်ပံးခါဝဲခဲန့ၣ် ဖျၢၣ် 60 လံနီၤ လၢဘၣ်ဆဲးဘၣ်ဘျးဝဲဒၣ်ဒီး DKBA ဘၣ်ဆဲးဘၣ်ဘျးဒီးဝဲဒၣ် BGF တ့ၢ်န့ၣ်အဃိန့ၣ် အဝဲဒၣ်ပံးခါဝဲဒၣ်အိၣ်ဖျၢၣ် 60 လံနီၤ မ့ၢ်ဝဲဒၣ်လၢဂ့ၤမး မ့ၢ်နၢ်ဟူဘၣ်ကန့ၣ်နီၤ တၢ်လၢပူၤတ့ၢ်ကွံာ်န့ၣ် တၢ်ဖံးတၢ်မၤလၢန့ၣ် အတဂ့ၤဘၣ်န့ၣ် ပှၤသ့ၣ်ညါန့ၣ် အဝဲသ့ၣ်န့ၣ်မၤဝဲနီၤ တၢ်မၤလၢပံးခါဝဲမၠၣ်ဝတံၤဝ့ၢ်ပူၤဆၣ်န့ၣ် လဲၤဝဲဒၣ်တၢ်လီၢ်ဖးဒိၣ်လၢ ရွှေကုက္ကိုဧါ ဒီးလဲၤဝဲဒၣ် KK Park နီၤ တၢ်သ့ၣ်တဖၣ်န့ၣ် နမ့ၢ်တပံးဃာ် နမ့ၢ်တမၤပတုာ်ကွံာ်ဘၣ်န့ၣ် အဝဲဒၣ် တမၤပတုာ်ဘၣ်ဒီး အဝဲဒၣ်တၢ်မၤန့ၣ် အတဝံၤဘၣ် ဘၣ်တဲယါန့ၣ်နီၤ ဒီးတစဲးခီန့ၣ် ယကတဲဘၣ်ဃးလၢတၢ်ဂ့ၢ်ဝဲနာ်က့န့ၣ် လၢကီၢ်ကၠီၣ်တဲၣ်တကပၤနာ်က့န့ၣ် အဝဲ sorry ယကတဲဆဲးလီၤလၢကီၢ်ကၠီၣ်တဲၣ်နီၤ ကီၢ်ကၠီၣ်တဲၣ်န့ၣ် ဖဲမဟါတနံၤမးနီၤ အဝဲသ့ၣ်န့ၣ် အိၣ်ဖှိၣ်အိၣ်တံၤလိာ်သးဝံၤဘျီ ကီၢ်ခိၣ်မးနီၤ ကီၢ်ခိၣ်မ့ၢ်လၢ ဖ့ထီထဲ ရှ့နဝါမးနီၤ ထါစံးအဖိမုၣ်ထီၣ်ကီၢ်ခိၣ်ခဲန့ၣ် အဝဲဟ့ၣ်လီၤတၢ်ကလုၢ်ခဲအံၤလၢဝဲဒၣ် အပဒိၣ်မးနီၤ လၢအပှၤမးနီၤ အပှၤန့ၣ် ဖဲမၤန့ၣ်အိၣ်ဖှိၣ်န့ၣ် ဟ့ၣ်လီၤတၢ်ကလုၢ်လၢတဲဒၣ် မၠၣ်ဝတံၤဝ့ၢ်နီၤ လီၢ်မူလၢပှၤဆၢလၢမၠၣ်ဝတံၤသ့ၣ်တဖၣ်န့ၣ် ခဲအံၤန့ၣ် ကဘၣ်အိၣ်ဘှံးတ့ၢ်ဝဲလၢ ချက်ချင်း မး တဘျီဃီလီၤ. အဝဲဒၣ်ဟ့ၣ်လီၤဝဲတၢ်ကလုၢ်လၢ အဝဲဒၣ်အခ့အပှၤလံနီၤ. ဒီးတဲလၢဖဲန့ၣ်ဆၢကတီၢ်ဘျီန့ၣ် ဘၣ်ဃးလၢ အဝဲ ကာကွယ်ရေးဝန်ကြီး နီၤ တၢ်ဒီသဒၢဝဲၤကျိၤ အဝဲဒၣ်အမူဒါခိၣ်တဂၤနာ်က့န့ၣ် အဝဲဒၣ်ဟံးန့ၢ်ဝဲ အၢၣ်လီၤအီလီၤဝဲ ကမၤထွဲဝဲတဘျီဃီမးနီၤ. ဘၣ်ဃးလၢပမၤတၢ်ဖံးတၢ်မၤလၢ တၢ်လံၣ်အီၣ်ကျိၣ်စ့သ့ၣ်တဖၣ်န့ၣ်နီၤ သု အဝဲဒၣ်ပတဆီၣ်ထွဲနီတစဲးတဂ့ၤမးနီၤ. ဘၣ်ဃးလၢပှၤဆၢဃီၤမုၣ်အဝဲဒၣ်လၢ မြဝတီ ဝ့ၢ်န့ၣ် ဘၣ်ဃးလၢ ပဒိၣ်တမ့ၢ် တၢ်လၢအဝဲဒၣ် လီမုၣ်န့ၣ် အဝဲကဲလၢ บริษัท နီၤ နာ်က့ အတွဲသိးပဒိၣ်မးနီၤ. ပကိးလၢ တၢ်လၢလီမုၣ်န့ၣ် ပသ့ၣ်ညါဘၣ်နီၤ PE နီၤ. တၢ်လၢ PE အဝဲဒၣ်ပှၤမုၢ်မီၢ်သ့ၣ်တဖၣ်န့ၣ် ဟ့ၣ်လီၤတၢ်ကလုၢ်န့ၣ် ကဘၣ်မၤထွဲဝဲကွၢ်လီၤ. မ့ၢ်တမၤထွဲဘၣ်န့ၣ် ပှၤသ့ၣ်တဖၣ်န့ၣ် ပကဘၣ်ဟံးန့ၢ်အရ့မးနီၤ ကဘၣ်ပျီတလဲတၢ်ဂီၤတကးဒံးဘၣ် ကဘၣ်ဟံးအရ့ ကဘၣ်အိၣ်လၢဆိပူၤထီပူၤန့ၣ်နီၤ. အမ့ၢ်မၤဝဲတဲာ်တဲာ်န့ၣ် သ့အိၣ်လၢတၢ်ကလုၢ်လီၤ. တၢ်ကလုၢ်န့ၣ် မ့ၢ်ထုးထီၣ်န့ၣ် စဲလီၤတမံၤဝံၤလီၤ လံာ်တၢ်ကလုၢ်ဒ်ဝဲန့ၣ် ပှၤဘၣ်မၤထွဲလီၤ. ပှၤမ့ၢ်တမၤထွဲဘၣ်န့ၣ် ပကဘၣ်တူၢ်လီၤနီၤ. ဒ်သိးလၢကီၢ်ကၠီၣ်တဲၣ်အခိၣ်အနၢ်သ့ၣ်တဖၣ်နီၤ ဘၣ်လၢဘၣ်ဆဲးဘၣ်ဘျးမးနီၤ. ဘၣ်ဆဲးဘၣ်ဘျးဒီး မ့ၢ်ဘၣ်တဲတၢ်ကတိၤန့ၣ် ဘၣ်ဆဲးဘၣ်ဘျးန့ၣ် ဘၣ်ဘျးကွၢ် တမ့ၢ်ထဲလၢပဟ့ၣ်လီၤလီမူဘၣ်နီၤ. ဒ်သိးလၢ လီၢ်ကဝီၤဖဲန့ၣ် မူဒါလၢပလံၤဂ့ၤ မ့ၢ်လၢထံဆၢကီၢ်ဆၢ အပှၤမူဒါသ့ၣ်တဖၣ်န့ၣ် ဘၣ်ဃးကွၢ်နီၤ. မ့ၢ်ပဟ့ၣ်တၢ်ကလုၢ်မ့ၢ်လူၤမၤထွဲကွၢ်န့ၣ်ဒီး လီမူန့ၣ် မ့ၢ်ဖၠးတဲဝံၤဒီး ဘၣ်တဲယၤလဲၣ် ကလီၤစှၤဝဲ နာ်က့လီမူန့ၣ် အဝဲသ့ၣ်န့ၣ် ပှ့ၤဝဲသ့ မၤမၤသ့ဘၣ်ဆၣ်န့ၣ် ခဲထဲလီမူတကးဘၣ်နီၤ အဝဲဟ့ၣ်တၢ်ကလုၢ်န့ၣ် ကဘၣ် မ့ၢ်သ့န့ၣ် သိမးဆၢဃီတန့ၢ်လၢၤမး လၢမၠၣ်ဝတံၤန့ၣ် မ့ၢ်သိဒီးဆၢမ့ၢ်န့ၢ်ဝဲဒီး ပှၤလၢအလ့ၣ်ထီၣ်လ့ၣ်ထီၣ်လၢမၤမၤမုၢ်ကျိၤဝဲၤကွာ်လၢလုၢ်အီၣ်သးသမူသ့ၣ်တဖၣ်ဒီး ကဘၣ်ဘျးခဲလၢာ်တၢ်ကါနၤ နမ့ၢ်မၤလီၤန့ၣ် အဝဲသ့ၣ် ပှၤလၢကမျၢၢ်ထံဖိကီၢ်ဖိသ့ၣ်တဖၣ်နာ်က့န့ၣ် ကဘၣ်ထွဲသိမးလဲၤကၠိမ့ၢ်တန့ၢ်လၢၤဘၣ်ဒီး မ့တမ့ၢ်ဟီန့ၣ် သိန့ၣ် ကကွၢ်ဝဲဒ်မးနီၤ မ့မ့ၢ်လၢပှၤကၠိ တၢ်လၢသိန့ၣ် အတၢ်ကလုၢ်အိၣ်ဒီးထံကီၢ်တဘ့ၣ်တဘ့ၣ်န့ၣ် ပဝဲဒၣ်ဖဲသီလီၤတၢ်န့ၣ် ပှၤဆါသိန့ၣ်ကန့ၣ်နီၤ ပှၤမ့ၢ်လၢပှၤဆါဝဲလၢပှၤယိၤလီၤလၢ အသိဒၢပှၤလံာ် 20 လံာ် 30 န့ၣ် နယိၤလီၤကွၢ်ဒီးလၢအဝဲဒၣ် အထရၣ်ဘိန့ၣ် နလီၤတန့ၢ်ဘၣ် တၢ်တထ့လၢၤနီၤဘၣ်နီၤ ကဘၣ်အိၣ်ဒီးအလံာ်လဲၣ်ကၠၢ်ကၠၢ်နးနး နမ့ၢ်ဟံးဒီးအလံာ်လဲၣ်မ့ၢ်န့ၣ် ကၠိကန့ၢ်နီၤမးနီၤ အလဲၤဒ်လဲၣ်မးခါန့ၣ် လဲၤဝဲလၢ ပှၤတီသိလၢဝဲဒၣ် စံးဘီစးကါဖးဒိၣ်နီၤ တီတဖျီန့ၣ် အလံာ် 2000 2000 န့ၣ် ပှၤတီပှၤကၠိအိၣ်နာ်က့ ပှၤအိၣ်ဒီးလံာ်လဲၣ် ပှၤဟံးန့ၢ်အဝဲဒၣ် ဟ့ၣ်လီၤတၢ်ခိၣ်တၢ်သွဲမးနီၤ ဟ့ၣ်လီၤတၢ်ခိၣ်တၢ်သွဲစိၤလီၤကါဝဲန့ၣ် ပှၤကၠိန့ၣ် တၢ်မၤအံၤခါန့ၣ် တတဲဝဲလၢ ကပ့ၤကါခဲလၢာ်မးနီၤ ပှၤမ့ၢ်ဟ့ၣ်တၢ်ကလုၢ်လၢပ့ၤကါခဲလၢာ်မးဒီး ကၠိတန့ၢ်လၢၤဘၣ် နလိၤနခိၣ်သွဲန့ၣ်ကၠိတန့ၢ်ဘၣ် အဝဲန့ၣ်ဒီး လီမူမ့ၢ်တန့ၢ်လၢၤဘၣ် သိမ့ၢ်တလဲၤဘၣ်ဒီး တၢ်မူမ့ၢ်တကပၤဒီး တၢ်လံၣ်အီၣ်ကျိၣ်စ့ အူတရံးသးဝဲန့ၣ် တၢ်ကလီၤစှၤမးနီၤ ဘၣ်ဃးတၢ်ကစီၣ်ဝဲန့ၣ် ပထံၣ်ဘၣ်တၢ်ဟီနီၤ ဒီဒူၣ်ထဲတဲတကဲဘၣ် တၢ်ကစီၣ်န့ၣ် ပာ်ဖျါတဘိန့ၣ်နီၤ ဖဲ စးထီၣ်ဖဲ မ့ၢ်အီၤလၢသ့ၣ်ဟံးတၢ်စိတၢ်ကမီၤလီၢ်ခံန့ၣ်ယါ ပှၤထံဂုၤကီၢ်ဂၤန့ၣ် ကီၢ် 38 ဘ့ၣ် ပၣ်ဃုာ်ဒီး ကီၢ်အ့ရှါဒီးကီၢ်လၢအဂုၤအဂၤနီၤ အိၣ်ဒီဖျၢၣ်ကီၢ်သ့ၣ်တဖၣ်န့ၣ် ပှၤလီၤမၢ်ဖဲကီၢ်ပယီၤပူၤန့ၣ် ခဲအံၤပှၤဂၤ 6000 ဘျဲၣ်ဒၣ် ပှၤလၢပှၤဖီၣ်ပှၤက့ၤဆှၢတဖုက့ၤဆှၢလၢ လၢခဲအံၤလီၤမၢ်ခါန့ၣ် တၢ်ကစီၣ်န့ၣ် ပာ်ဖျါဝဲနီၤ ခဲအံၤန့ၣ် ပှၤဃ့ထီၣ်ဝဲလၢ ပှၤဃ့ထီၣ်လၢမ့ၢ်အီၤလဲၣ်မးနီၤ ပှၤမ့ၢ်မ့ၢ်အီၤလဲၣ်ဃုစၢၤက့ၤမး အဒၣ်အိၣ်ဝဲဖဲန့ၣ်ဒီး ရွှေကုက္ကို ဒီး အိၣ်ဝဲဖဲ KK Park ဒီး မၠၣ်ဝတံၤဝ့ၢ်ပူၤန့ၣ် ပှၤကညီကျါန့ၣ်ဒီး အိၣ်ဖဲန့ၣ်ဘျီ ဘၣ်လဲၤထုးထီၣ်ကစၢ်လဲၣ်နီၤ ကကီယဲၢ်နီၤ တၢ်ဘၣ်မၤကယီကယီနီၤ တဘျီယကစဲးတဲလီၤလၢ တၢ်ကစီၣ်တဘိန့ၣ် နီၢ်နီၢ်တၢ်ကစီၣ်န့ၣ် ပၢၢ်လံနီၤ တၢ်ကစီၣ်လၢကထံၣ်ဘၣ်ယတဲဘၣ်ဝဲနီၤ ဘၣ်ဃးလၢ ယ့နီၤ ယ့အဝဲဖဲအဝဲဒၣ် အချုပ်ခန်းမးနီၤ မြို့မရဲစခန်းန့ၣ် ပှၤဘၣ်တၢ်ကမၣ်ဖိသၢဂၤမးနီၤ အဝဲဒၣ် ဖးဖျိထီၣ်ထီၣ်ဘျီဃ့ၢ်ထီၣ်က့ၤဝဲနီၤ အဖးဖျိထီၣ်န့ၣ်ဃ့ၢ်ထီၣ်န့ၣ် ပှၤတဘျုးဂၤဘၣ်ဒီး နမ့ၢ်အက့ၤတုၤဝဲလၢယ့ဘျုးန့ၣ် ပှၤသၢဂၤတၢ်ကစီၣ်ပာ်ဖျါဝဲနီၤ တလၢကီၢ်စဲၣ်ဖဲ ယ့ဝ့ၢ် မြို့မရဲစခန်းနီၤ ပှၤလၢအဘၣ်တၢ်ကမၣ်ဖိအိၣ်လၢ ချုပ် ပူၤ ပှၤသၢဂၤန့ၣ်နီၤ ဖးဖျိထီၣ်ထီၣ်ဘျီန့ၣ် ဃ့ၢ်ထီၣ်က့ၤဝဲဒီးခဲအံၤန့ၣ် ဟဲက့ၤတုၤဝဲလၢယ့ဘျုးအိၣ်န့ၣ်လီၤနီၤ ပှၤသၢဂၤန့ၣ် အဝဲဘၣ်တၢ်ကမၣ်လၢအပူၤတ့ၢ်န့ၣ် ပှၤဟ့ၣ်တၢ်ကမၣ်လၢ ပုဒ်မ 505 505 ဘၣ်ဃးလၢ အဝဲဒၣ်ထံရူၢ်ကီၢ်သဲးတၢ်ကမၣ်မးနီၤ ကန့ၣ်အသိးန့ၣ် ပှၤသၢဂၤနာ်က့န့ၣ် လၢအပူၤတ့ၢ်ဝဲန့ၣ် အဝဲဒၣ် ဟဲထီၣ်ဘၣ်တၢ်မၤလိလၢပဝဲဒၣ်ပၢ်ဆၢကရူၢ်ဒီးက့နီၤ ကန့ၣ်ဒီးအဝဲန့ၢ်ဘၣ်ဝဲဒၣ်သုးတၢ်မၤလိက့နီၤ ဘၣ်လၢ ပလံးသ့ၣ်တဖၣ်န့ၣ် ဟဲဆှၢန့ၢ်အီၤနီၤ ယဲသ့ၣ်တဖၣ်ဆှၢန့ၢ်အီၤ မ့ၢ်အထံဆၢထီၣ်န့ၣ် အဝဲဂုာ်န့ၢ်ဝဲကျိနီၤ sorry ဂုာ်န့ၢ်ပှၤကျိဒီးခးဝဲ အတၢ်သံသၢဂၤနီၤ သံသၢဂၤန့ၣ် ပၣ်ဒီးဒုးယဲၢ်မူတၢ်နီၤ မ့ၢ်လၢယဲၢ်မူအဒိၣ်တၢ်နီၤ တၢ်ဘၣ်ဒံး တၢ်ဘၣ်ဒိက့ၤ မ့ၢ်လၢအသံဝဲဒၣ်သၢဂၤန့ၣ် ပၣ်ဃုာ်ဒီးဒုးယဲၢ်မူတဂၤဒီး ပှၤယဲၢ်ဖိန့ၣ် ခဲလၢာ်သၢဂၤမးနီၤ ဒီးပသ့ၣ်ဂုာ်န့ၢ်ပှၤလၢဃ့ၢ်ထီၣ်ဝဲဒၣ်န့ၣ် နာ်က့ဟဲတုၤဝဲလၢယ့ဘျုးန့ၣ် ဟဲတုၤဝဲဒၣ်တဘျီတဂၤဘျီဂၤ ဟဲတုၤတဘျီဃီမးနီၤ ဒီးကံပြံပြါနီၤ လါဖ့ၤဘြူၤအါရီသီန့ၣ် ဟဲတုၤဝဲတဂၤဒီး လါဖ့ၤဘြူၤအါရီ 2 သီန့ၣ် ဟဲတုၤဒီးတဂၤဒီး ဖဲတနံၤညါန့ၣ် လဲၤတုၤဒီးလၢ ယ့ဘျုးန့ၣ်တဂၤ ခဲလၢာ်န့ၣ်သၢဂၤ ဟဲတုၤဝဲလၢယ့ဘျုးန့ၣ်လီၤနီၤ ကန့ၣ်အသိးယ့ဘျုးန့ၣ် ဒ်ပှၤလၢ အဘၣ် တၢ်ကမၣ်န့ၣ် ရာဇသတ်ပုဒ်မနီၤ 52 ကးဒိၣ်နီၤ, ဒီးရာဇသတ်ပုဒ်မ 50 ညးနီၤ, တၢ်အပုဒ်မအိၣ်ဒၣ်မးနီၤ အတိၤတသွါ 50 အတိၤတသွါကးဒိၣ်ဧါ, 50 တိၤတသွါ တိၤတသွါ အဝဲဒၣ်ညါညိခီၣ်ညါမး မ့ၢ်တဲလၢပှၤကညီကျိာ်နီၤ, မ့ၢ်ပယီၤကျိာ်ဒီးကွဲးလၢညးမးနီၤ, အဝဲဒၣ်ကမၤသ့ဖးန့ၣ်လီၤနီၤ. ပမ့ၢ်လၢယ့ဘလူအခိၣ်န့ၣ် တဲဒၣ်ပှၤလၢ ဘၣ်တၢ်ကမၣ်ဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် အိၣ်ကွၢ်ထွဲဝဲဒၣ်ဘူးတံၢ်လီၤနီၤ. ဒ်သိးကလဲၤကဲၤထိၣ်က့ၤန့ၣ် ကဲၤထိၣ်ဘၣ်ဆၣ်န့ၣ် ကဲၤတန့ၢ်ဝဲဒၣ်လၢအိၣ်လၢနပူၤနီၤ. အဝဲသ့ၣ်မ့ၢ်ဟူးမ့ၢ်ဂဲၤ မ့ၢ်စံၣ်ဖျိးထီၣ်ဒီး အဝဲကလူၤ မၤစၢၤက့ၤမးနီၤ ဒ်သိးလၢတပှၤက့ၤဖီၣ်က့ၤသုတချုးဘၣ်. နာ်က့တဲဝဲဒၣ် အစံၣ်ထီၣ်န့ၣ် တစံၣ်ထီၣ်သၢဂၤတဂၤ ကစံၣ်တဘျုးဂၤန့ၣ် အဝဲသ့ၣ်တဖၣ်န့ၣ် တနီၤနီၤန့ၣ် ပှၤဖီၣ်က့ၤအချုးနီၤ. ဒီးလၢတၢ်ခးလိာ်သးကဲထီၣ်န့ၣ် လၢပှၤဘၣ်တၢ်ကမၣ် ပှၤထီၣ်ဖိသ့ၣ်တဖၣ်န့ၣ် အတၢ်သံအိၣ်ယံၤနီၤ တၢ်ကစီၣ်ပာ်ဖျါဒိၣ်မး. မ့မ့ၢ်လၢအစံၣ်ဖျိးထီၣ်ပူၤသၢဂၤဒီး ဟဲက့ၤတုၤဝဲဒၣ်လၢ ယ့ဘလူအိၣ်လီၤနီၤ. တၢ်ကစီၣ်န့ၣ် လီၤစ့ၣ်ဝင်စါလဲၣ် အိၣ်တခီဘျီအိၣ်ယံၤမးနီၤ. မ့ၢ်န့ၣ်ပှၤလၢအဃ့ထီၣ်န့ၣ် ပှၤသးဖးဒူလံနီၤ တၢ်လၢနဂုၢ်နကျိၤလၢပှၤဘၣ်မူဒါအိၣ်လီၤန့ၣ် ခးက့ၤမ့ၣ်ပိၢ်သ့ၣ်တဖၣ် ဘၣ်ဖးညါန့ၣ် အသးဒံးဖးဒူလံ. မၤသးဒံးမ့ၢ်ဒူဘၣ်န့ၣ် နဂုၢ်နကျိၤန့ၣ်ခးဘၣ်သ့ၣ် ခံမံၤတမံၤဒ်သိးမး အဝဲသ့ၣ်ထီၣ်ဘၣ်တၢ်မၤလိလၢ သုးတၢ်မၤလိက့န့ၣ် ဂုၢ်န့ၣ်ပှၤကျိၤဒီးခးဝဲသ့ဘၣ် မ့မ့ၢ်လၢ ပှၤခးကျိသ့ဘၣ်ဒီး နခးကဘၣ်နီၤ. အဝဲသ့ၣ်ကျိမ့ၢ်ဘၣ်လၢဆဲးဖိဒီး နဆဲးဖိဒီးထံၣ်ခးထံၣ်ဒံး နဆဲးဖိညီနုၢ်ဘၣ် လၢနခးတဘၣ်ဘၣ်ကၢ် အဝဲဒၣ် rifle န့ၣ်နီၤ. မ့မ့ၢ်ကျိစဲးဒီး ကျိစဲးနာ်က့န့ၣ် နဖီၣ်ညီနုၢ်ဘၣ် နဆဲးဒၣ်ဝံၤလီၤ မ့ၢ်နကဆီၣ်လီၤခိၣ်လိ auto ဖဲလဲၣ် မတၤဖဲလဲၣ်န့ၣ် နဆီၣ်ဘၣ်လၢ auto န့ၣ် နခွဲးတၢ်ထံၣ်ဒီးကၠီလိာ်ဝံၤဒီး နမ့ၢ်ဆီၣ်လၢ single ဒီးခးလီၤတၢ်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 န့ၣ် ဘၣ်ဝဲမူနီၣ်ဒံးမးနီၤ. တၢ်ခဲလၢာ်န့ၣ် ဘၣ်မ့ၢ်လၢပှၤသ့က့ၤမးနီၤ. အမ့ၢ်တသ့ဘၣ်ဒီး ဂုၢ်ပှၤကျိခးတၢ်တဘိဘၣ်ကဲဃဲနီၤ. အဝဲမ့ၢ်တၢ်ကစီၣ်လၢမုၢ်တခါက့ၤမးနီၤ. ခးဝဲသံသၢဂၤနီၤ အကစၢ်ဒီးပူၤဖျဲးထီၣ် တၢ်မၤ ပှၤအိၣ်လၢအိၣ်တ့ၢ်တၢ် တၢ်ကမၣ်ကျါဒီး တၢ်ဘၣ်တဘၣ်ဘၣ်နီၤ ဘၣ်ဝဲတကးဘၣ်သံဒံးဖဲန့ၣ်တနီၤဒ်န့ၣ် သံန့ၣ်ပှဲၤဂၤဒီး တၢ်ကစီၣ်ပာ်ဖျါတအိၣ်ဒံးဘၣ်နီၤ. ဒီးတၢ်ကစီၣ်န့ၣ်လီၤစ့ၣ်မၤသးထံၣ်ဘၣ်အံၤမးနီၤ. လၢတၢ်ဒုးကစီၣ်ဒီးလၢအဂၤအိၣ်မးနီၤ လၢအဝဲဒၣ်စကဲမကွ့လၢန့ၣ် ပှၤခးဝဲဒ်သိးမီၤစိရိၤ အသုးကျိၤန့ၣ် ပျးဒီကျိၤဒီကျိၤအိၣ်ဒံးနီၤ. ယတဲဘၣ်ဘၣ်လၢဘၣ်ဃးလၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤ တၢ်ဒုးကစီၣ်သ့ၣ်တဖၣ်ဒီးဘၣ်ဆဲးဝဲဒီး ဝဲဒၣ်စ့ၣ်ညါနိုင်ငံရေးမးနီၤ သုး သုးဂ့ၢ်ဝီဒီးနီၤ ထံကီၢ်အဝဲဒၣ် ထံရူၢ်ကီၢ်သဲးအဂ့ၢ်ဝီသ့ၣ်တဖၣ်အံၤလီၤနီၤ. ဒီးတၢ်ကစီၣ်ခါလၢတဟါညါပှဲၤလီၤနီၤ စံးဘျုးဘၣ်သရၣ်မၤလၢကွၢ်ယတၢ်ကစီၣ်ဆူလီၢ်ကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.